ထီၣ်လံာ်စီဆှံလၢတၢ်ကစီၣ်အဂီၢ်, 1 ပ့းတရူးအဆၢဒိၣ် 3 အဆၢဖိ 9, 1 ပ့းတရူးအဆၢဒိၣ် 3 အဆၢဖိ 9. လၢတၢ်အၢအဃိန့ၣ် ဟ့ၣ်ကါတၢ်အၢတဂ့ၤ, လၢတၢ်ဒုၣ်ဒွဲအဃိန့ၣ် ဟ့ၣ်ကါတၢ်ဒုၣ်ဒွဲတဂ့ၤ. အခိၣ်တလိာ်တၢ်ဆိၣ်ဂ့ၤန့ၣ်တက့ၢ်. အဂ့ၢ်ဒ်အံၤ, သုဘၣ်တၢ်ကိးန့ၢ်သုလၢတၢ်အံၤအဂီၢ်, ဒ်သိးသုကန့ၢ်ဘၣ်သါတၢ်ဆိၣ်ဂ့ၤန့ၣ်လီၤ. အခဲအံၤ ပှၤလၢကဟ့ၣ်ဂံၢ်ဟ့ၣ်ဘါပှၤန့ၣ်မ့ၢ်ဝဲဒၣ် သရၣ်မုၣ်မူဟ့ၣ်ဖီန့ၣ်လီၤ. အဆိန့ၣ် စံးဘျုးဘၣ်ကစၢ်ယွၤလၢတၢ်ကစီၣ်အဖီခိၣ်န့ၣ်လီၤ. ပူၤကွံာ်ခံနွံန့ၣ် စံအံခိၣ်နၢ်တဂၤ အဝဲကွဲမုာ်ယၤလၢအတဟါအံၤ ယကဟ့ၣ်တၢ်ကစီၣ်အဂီၢ်န့ၣ်လီၤ. ဖဲန့ၣ်ယသံကွၢ်အီၤ, နအဲၣ်ဒိးလၢယကဟ့ၣ်တၢ်ကစီၣ်မနုၤလဲၣ်န့ၣ်, အဝဲတဲဝဲဒၣ်လၢ ဒ်အမ့ၢ် 2025 ဒီးလါအခီၣ်ထံးတလါ ဒီးအကတၢၢ်တနွံအသိးန့ၣ် အဝဲတဲဒၣ်လၢ ဟ့ၣ်တၢ်ကစီၣ်လၢနံၣ်သီလါသီအဂီၢ်တၢ်ကစီၣ်န့ၣ်လီၤ. ဒ်န့ၣ်အသိး လၢပူၤကွံာ် January အသီ 20 န့ၣ် ဖဲပကွၢ်လၢတၢ်ကစီၣ်လၢ YouTube သ့ၣ်တဖၣ် live သ့ၣ်တဖၣ်အကိာ်ပူၤန့ၣ် ပကထံၣ်သ့ၣ်ညါလၢ အမဲရကၤခိၣ်နၢ် သမ္မတ Donald Trump အဝဲအိၣ်ဒီးတၢ်အၢၣ်လီၤ လၢပယီၤကျိာ်န့ၣ် ပကိးလၢ ကျမ်းသစ္စာကျိန်ဆိုခြင်း မ့ၢ်နီၤ, ဒ်သိးအဝဲကဟံးထီၣ်ဖီၣ်ထီၣ်မူဒါ ဒ်အမ့ၢ် သမ္မတ President လၢ US President 47 ဂၤတဂၤအသိး, ဒီးလၢပူၤကွံာ်စှၤနံၤစှၤသီအပူၤစ့ၢ်ကီးန့ၣ် ပကထံၣ်ဘၣ်လၢတၢ်ကစီၣ်သ့ၣ်တဖၣ်ဟဲထီၣ်အါမံၤ လၢအဘၣ်ဃးဒီး အဝဲ Trump အဂ့ၢ်အကျိၤသ့ၣ်တဖၣ်, ဒီးပသ့ၣ်ညါလၢဖဲအဝဲစးထီၣ်ဖီၣ်ထီၣ်မူဒါ ဒီးလၢ President လၢအတၢ်စိတၢ်ကမီၤအဖီခိၣ်န့ၣ်ဒီး အဝဲအိၣ်ဒီးတၢ်ဆီတလဲသ့ၣ်တဖၣ်လၢ ထံကီၢ်အတၢ်ပၢတၢ်ပြးဒီးတၢ်သိၣ်တၢ်ဘျၢသ့ၣ်တဖၣ်အဖီခိၣ်, ဒီးအကဲထီၣ်ဝဲတၢ်လီၤကမၢကမၣ်လၢပှၤအါဂၤအဂီၢ်န့ၣ် ပဝဲအါဂၤပကသ့ၣ်ညါစ့ၢ်ကီးန့ၣ်လီၤ. အဃိဒီး လၢအဝဲအတၢ်ဆီတလဲသ့ၣ်တဖၣ်အဖီခိၣ်န့ၣ် လၢယၤယနီၢ်ကစၢ်တဂၤ ယသ့ၣ်ညါတနီၤဘၣ်နီၤ လၢအဘၣ်ဃးဒီး အဝဲထွဲထီၣ်ဝဲလၢ WHO မ့ၢ်ဂ့ၤ, အဝဲဆီတလဲက့ၤ refugees ဒီး immigration တၢ်သိၣ်တၢ်ဘျၢသ့ၣ်တဖၣ်တနီၤမ့ၢ်ဂ့ၤ, ဒီးတၢ်သိၣ်တၢ်ဘျၢလၢအဘၣ်ဃးဒီး gender issues သ့ၣ်တဖၣ်မ့ၢ်ဂ့ၤ, ဒီးလၢ ပါရီ နီၤ လၢဘၣ်ဃးလၢ သဘာဝပတ်ဝန်းကျင်ထိန်းသိမ်းရေး သဘောတူညီချက် သ့ၣ်တဖၣ်မ့ၢ်ဂ့ၤ, ဒီးပထံၣ်လၢ အဝဲဆိကတီၢ်ကွံာ်စ့ၢ်ကီး တၢ်မၤဂ့ၤမၤစၢၤကီၢ်ချၢနီၤ လၢတၢ်သိၣ်တၢ်ဘျၢသ့ၣ်တဖၣ်န့ၣ် အဝဲပထံၣ်ဒီးပနၢ်ဟူန့ၣ်လီၤ. အဃိဒီး လၢယတၢ်ဆိကမိၣ်သ့ၣ်တဖၣ်ဟဲထီၣ်အါမံၤအဖီခိၣ်န့ၣ်နီၤ အဝဲန့ၣ် ယနၢ်ပၢၢ်လၢ ထံကီၢ်တဘ့ၣ်အပူၤန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် လၢညါအဝဲသ့ၣ်မ့မ့ၢ် ကီၢ်ဖိကီၢ်လံၤသ့ၣ်တဖၣ်လၢအလူၤပိာ်ထွဲတၢ်သိၣ်တၢ်ဘျၢ ဒ်လဲၣ်ဒ်လဲၣ်ဂ့ၤမ့ၢ်ဂ့ၤ, မ့ၢ်ဘၣ်ထွဲဒီးခိၣ်နၢ်ဘၣ်နီၤ လီၤဆီဒၣ်တၢ် ဒ်သိးအမဲရကၤ ဆိုရင် အဝဲသ့ၣ် president အလီၢ်လံ Joe Biden လၢအတၢ်သိၣ်တၢ်ဘျၢဒ်လဲၣ်ဒ်လဲၣ်မ့ၢ်ဂ့ၤန့ၣ် ဖဲထံကီၢ်ခိၣ်နၢ်ဆီတလဲန့ၣ် ထံကီၢ်တၢ်သိၣ်တၢ်ဘျၢအသီသ့ၣ်တဖၣ်ဟဲထီၣ်မ့ၢ်ဂ့ၤ တၢ်ဆီတလဲအိၣ်အဖီခိၣ်မ့ၢ်ဂ့ၤန့ၣ် ပထံၣ်ဘၣ်လၢကီၢ်ဖိကီၢ်လံၤသ့ၣ်တဖၣ်န့ၣ် အလီၢ်အိၣ်လၢအဝဲသ့ၣ်ဘၣ်လူၤပိာ်ထွဲဝဲ ခိၣ်နၢ်အသီတဂၤအံၤ အတၢ်သိၣ်တၢ်ဘျၢသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်လၢကီၢ်ပယီၤအပူၤစ့ၢ်ကီးန့ၣ် ပထံၣ်ဘၣ်လၢ ပဝဲပအိၣ်ဒီးခိၣ်နၢ် ဒီးထံရူၢ်ကီၢ်သဲးသ့ၣ်တဖၣ်လၢတဘၣ်လီၢ်ဘၣ်စး, ဒီးပဝဲကီၢ်ပယီၤဖိ အါဂၤဘၣ်နီၤ ပမ့ၢ်ဘၣ်တဲလၢခဲလၢာ်ခဲဆ့စ့ၢ်ကီးသ့လီၤ. ပဘၣ်ကီဘၣ်ခဲ ပဘၣ်ကွၢ်ဆၢၣ်မဲာ်ဒီးတၢ်သဘံၣ်ဘုၣ် တၢ်ဘၣ်ယိၣ်ဘၣ်ဘီ တၢ်ပျံၤတၢ်ဖုးသ့ၣ်တဖၣ် ဒီးတၢ်ဘံၣ်တၢ်ဘၢတအိၣ်လၢထံကီၢ်အပူၤဒီး ပထံၣ်ဘၣ်လၢကီၢ်ပယီၤဖိတနီၤ ကီၢ်ပယီၤဖိလံၤတနီၤန့ၣ် ဆီတလဲထံကီၢ်ဘၣ်နီၤ အဝဲသ့ၣ် လဲၤဒုးအိၣ်လၢကီၢ်ချၢ ဒီးသူၣ်လီၤသူၣ်ကျဲဝဲ ဒီးအဝဲသ့ၣ်ကဲထီၣ်ဝဲထံကီၢ်အသီတဘ့ၣ် အထံဖိကီၢ်ဖိသ့ၣ်တဖၣ်န့ၣ် ပကထံၣ်န့ၢ်အီၤန့ၣ်လီၤ. အဃိဒီး လၢပဝဲကီၢ်ပယီၤဖိသ့ၣ်တဖၣ်အဂီၢ်န့ၣ် ပမ့မ့ၢ်တ့ၢ်လံ ပှၤကီၢ်ပယီၤဖိဘၣ်ဆၣ်န့ၣ် အဆၢကတီၢ်ဖဲပဆီတလဲပတၢ်အိၣ်တၢ်ဆိးအလီၢ်ဒီးပဟံးန့ၢ်ထံကီၢ်အဝဲန့ၣ် ဒီးဒ်ပထံပကီၢ်အသိး လၢ ID သ့ၣ်တဖၣ်န့ၣ် အဝဲန့ၣ်ဆီတလဲဝဲ ဒ်န့ၣ်အသိး ပ passport သ့ၣ်တဖၣ်စ့ၢ်ကီး တၢ်ဆီတလဲကအိၣ်ဝဲ ဒီးပကဘၣ်လူၤပိာ်ထွဲ ထံကီၢ်ခိၣ်နၢ်အသီ အတၢ်ပၢတၢ်ပြးကီၢ်အသီ အတၢ်ပၢတၢ်ပြးအတၢ်သိၣ်တၢ်ဘျၢသ့ၣ်တဖၣ် ဒီး ပမ့ၢ်တုၤလၢကီၢ်ချၢန့ၣ်လီၤ ပအိၣ်မူဒ်ကီၢ်ပယီၤဖိ အကျင့်စရိုက် ဒ်န့ၣ် တၢ်အိၣ်သးတသ့လၢၤဘၣ် ပဘၣ်လူၤပိာ်ထွဲကီၢ်ချၢ ဒီးလၢထံကီၢ်လၢပလဲၤအိၣ်အတၢ်ဘျၢသ့ၣ်တဖၣ်န့ၣ်လီၤ. လၢအ့းဖ့းစူးအဆၢဒိၣ် 2 အဆၢဖိ 19 တုၤလၢ 20 န့ၣ် ယအဲၣ်ဒိးဖးဖျါဝဲဒ်အံၤလီၤ. မၤသးဒ်န့ၣ်ဒီး သုတမ့ၢ်လၢၤဘၣ် ပှၤတခီဘီမုၢ်ဖိဒီးပှၤတမှံၤဘၣ်. မ့မ့ၢ်သုမ့ၢ်ပှၤဝ့ၢ်ဖိသကိး, ပှၤဝ့ၢ်ဖိဒီးပှၤစီဆှံ, ဒီးယွၤအပှၤဟံၣ်ဖိ, ဒီးတၢ်မၤထီၣ်သုလၢပှၤတၢ်မၢဖိ, ဒီးဝံသ့ၣ်တဖၣ်အခီၣ်ထံးအဖီခိၣ်, ဒီးယ့ၣ်ၡူးခရံာ်အကစၢ်ဒၣ်ဝဲ မ့ၢ်ဟံၣ်အသနၢၣ်အခီၣ်ထံးလီၤ. ဖဲပတတူၢ်လိာ်ခရံာ်ဒံးဘၣ်အဆၢကတီၢ်ဘၣ်နီၤ, အဝဲ ပဝဲအါဂၤဒုးလၢတၢ်အိၣ်ဖှိၣ်အပူၤန့ၣ် ခီဖျိလၢပမိၢ်ပပၢ်အကဲခရံာ်ဖိဒီးမိၢ်လုၢ်ပၢ်လၢ် အဝဲပကဲခရံာ်ဖိ, ပဒိးစူးဒိးဘျၢပသးလၢထံလၢပသးပှဲၤထီၣ် လၢ 16, 17 အဘၢၣ်စၢၤနီၤ, အါတက့ၢ်လၢအတီၢ် 10 တၢ်ဒိးစဲးမံဝံၤန့ၣ်ဒီး ပဒိးဘျၢသးထံနီၤ, ဘၣ်ဆၣ်ပဝဲတနီၤ ဘၣ်သ့ၣ်သ့ၣ်ပကမ့ၢ် လၢတၢ်ဘူၣ်တၢ်ဘါအဂၤ ဒီးဖဲပဒိးန့ၢ်တၢ်သးခုကစီၣ်တၢ်ကစီၣ်န့ၣ်ဒီး ပဆီတလဲထီၣ်က့ၤပတၢ်စူၢ်တၢ်နာ် ဒီးပတူၢ်လိာ်ခရံာ်အဃိဒီး ပဝဲတနီၤလၢဖဲပတတူၢ်လိာ်ဒံးခရံာ် ဒီးပတကဲထီၣ်ဒံးခရံာ်ဖိဒံးဘၣ်န့ၣ်နီၤ, ပကမ့ၢ်တ့ၢ်လံနီၤ ပှၤတၢ်ဒဲးဘးဖိ လၢ ဟ့ၣ်စိဟ့ၣ်ကမီၤမုၣ်ကီၤလံၢ် ဒီးကစၢ်အဂုၤအဂၤသ့ၣ်တဖၣ်အတၢ်စိတၢ်ကမီၤ, ဒီးပကဘၣ်ထွဲဒီး ဟီၣ်ခိၣ်အကံၢ်အလဲအက့ၢ်အဂီၤ လၢဟီၣ်ခိၣ်အန့ဆၢၣ်သ့ၣ်တဖၣ် လၢလံာ်စီဆှံပာ်ဖျါဝဲလၢပှၤဟီၣ်ခိၣ်ဖိ အတၢ်အိၣ်မူန့ၣ် ကတၢၢ်ဝဲလၢတၢ်သံ ဒီးလၢလရာ်အစိၤစိၤဃၣ်ဃၣ်. ဘၣ်ဆၣ်န့ၣ် ဖဲပတူၢ်လိာ်ကစၢ်ယ့ၣ်ၡူးခရံာ်ဒီးပကဲထီၣ်ခရံာ်ဖိန့ၣ် ပတမ့ၢ်လၢၤဘၣ် ပှၤတခီဘီမုၢ်ဖိလၢၤဘၣ်. ဒီးပတမ့ၢ်စ့ၢ်ကီးမူခိၣ်ဘီမုၢ်အပှၤတမှံၤလၢၤဘၣ်. ပတကဲထီၣ်ဧည့်သည်လၢၤဘၣ်နီၤ. မ့မ့ၢ်တခီန့ၣ် ပကဲထီၣ်ပှၤဝ့ၢ်ဖိသကိး, ပှၤဝ့ၢ်ဖိဒီးပှၤစီဆှံ, ဒီးပဘၣ်ထွဲဒီးကစၢ်ယွၤအပှၤဟံၣ်ဖိ, ပကဲထီၣ်က့ၤ အိမ်ရှင် လၢကစၢ်ယွၤအဘီအမုၢ်အပူၤန့ၣ်, ဒီးပကစၢ်စ့ၢ်ကီးဆီတလဲလၢ ကစၢ်ယ့ၣ်ၡူးခရံာ်န့ၣ် မ့ၢ်ပကစၢ်တဂၤ ဒ်ပတူၢ်လိာ်အီၤဒ် Lord and Savior တဂၤအသိးန့ၣ်လီၤ. ဒ်န့ၣ်အသိး ဖဲဖံလံးပံးအဆၢဒိၣ် 3 အဆၢဖိ 20 န့ၣ် ပထံၣ်ဘၣ်လၢ လံာ်စီဆှံပာ်ဖျါဝဲ, အဂ့ၢ်ဒ်အံၤ, ပတၢ်ဝ့ၢ်ဖိအလီၢ်ဘၣ်ဃးဒီးမူခိၣ်လၢအပူၤန့ၣ် ပကွၢ်လၢ်ဘၣ်အုၣ်က့ၤခီၣ်က့ၤတၢ် ကစၢ်ယ့ၣ်ၡူးခရံာ်အကျဲစ့ၢ်ကီးလီၤ. အဃိဒီး အဝဲအံၤန့ၣ် လံာ်စီဆှံကညီကျိာ်န့ၣ် ကွဲးဝဲလၢပတၢ်ဝ့ၢ်ဖိ, အနီၢ်ကီၢ်န့ၣ် citizenship ဘၣ်နီၤ, လၢပကဲထီၣ်ကစၢ်ယွၤအဖိအလံၤ ဒီးပဘၣ်ထွဲဒီးမူခိၣ်ဘီမုၢ်အဖိအလံၤဖိသ့ၣ်တဖၣ်န့ၣ် တၢ်လၢပမုၢ်လၢ်န့ၣ် ဒ်ပမ့ၢ်ကစၢ်ယွၤအဝ့ၢ်ဖိသ့ၣ်တဖၣ်အသိး, အဝဲအံၤန့ၣ် ပမုၢ်လၢ်ကစၢ်ယ့ၣ်ၡူးခရံာ်လၢအကဟဲ ခံဘျီတဘျီ, ဒ်သိးအကပၢပှၤ ဒ်ကစၢ်တဂၤအသိး, စီၤပၤတဂၤအသိး, လၢနီၢ်ခိ လၢပကထံၣ်န့ၢ်အီၤလၢနီၢ်ခိ, ဒီးပကအိၣ်ဒီးအီၤ လၢအဝဲအတၢ်ပၢတၢ်ပြး, ဒီးအဝဲအတၢ်စိတၢ်ကမီၤလၢအထံအကီၢ်, ပကိးလၢ Kingdom of God နီၤ, ကစၢ်ယွၤအဘီအမုၢ်, ကစၢ်ယွၤအဘီဖိမုၢ်ဖိလီၤစိၤလီၤထီန့ၣ် အဝဲမ့ၢ်ဝဲပတၢ်မုၢ်လၢ်န့ၣ်လီၤ. လၢရိမ့ၤအဆၢဒိၣ် 10 အဆၢဖိ 9, 10 န့ၣ် လံာ်စီဆှံပာ်ဖျါဝဲ, အဂ့ၢ်ဒ်အံၤ, နမ့ၢ်အၢၣ်လီၤအီလီကစၢ်ယ့ၣ်ၡူးလၢနထးခိၣ်, ဒီးနာ်လၢနသးလၢယွၤဒုးဂဲၤဆၢထၢၣ်က့ၤအီၤလၢတၢ်သံန့ၣ်ဒီး, နကတုၤလၢတၢ်အုၣ်က့ၤခီၣ်က့ၤနၤလီၤ. အဂ့ၢ်ဒ်အံၤ, လၢပသးန့ၣ် ပစူၢ်က့ၤနာ်က့ၤတၢ်လၢ ပစူၢ်က့ၤနာ်က့ၤတၢ်တုၤလၢတၢ်တီတၢ်လိၤ, ဒီးလၢပထးခိၣ် ပအၢၣ်လီၤအီလီတၢ်တုၤလၢတၢ်အုၣ်က့ၤခီၣ်က့ၤန့ၣ်လီၤ. ဒ်န့ၣ်အသိး ရိမ့ၤ 6:23, အဂ့ၢ်ဒ်အံၤ, တၢ်ဒဲးဘးအဘူးအလဲမ့ၢ်တၢ်သံလီၤ. မ့မ့ၢ်ယွၤအတၢ်ဟ့ၣ်န့ၣ် မ့ၢ်တၢ်မူအထူအယိာ်လၢပကစၢ်ယ့ၣ်ၡူးခရံာ်အဃိန့ၣ်လီၤ. ယိၤဟၣ် 11:25, 26, ယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယမ့ၢ်တၢ်ဂဲၤဆၢထၢၣ်က့ၤဒီးတၢ်မူလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူထီၣ်ဝဲလီၤ. ဒီးကယဲၢ်ပှၤလၢအမူဝဲ ဒီးစူၢ်က့ၤနာ်က့ၤယၤတဂၤလၢ်လၢ်န့ၣ် တသံဘၣ်ဝဲနီတခီၣ်ဘၣ်. အဃိဒီး ဒ်ပတဲလၢနီၢ်သးတကပၤန့ၣ် ပမ့ၢ်ကစၢ်ယွၤအဘီဖိမုၢ်ဖိ ဒီးတၢ်သံန့ၣ် ဘၣ်တဲလၢ eternal death န့ၣ် အဝဲန့ၣ် တမ့ၢ်တၢ်လၢပဂီၢ်ဘၣ်. ပကဒိးန့ၢ်တၢ်အုၣ်က့ၤခီၣ်က့ၤ, တၢ်အုၣ်က့ၤခီၣ်က့ၤလၢတၢ်ဒဲးဘးအပူၤ ခီဖျိလၢပကဒိးန့ၢ်တၢ်မူအထူအယိာ်လၢတၢ်လီၤစိၤလီၤထီ လၢကစၢ်ယွၤကဟ့ၣ်ပှၤအဝဲအံၤန့ၣ် ပသ့ၣ်ညါဝဲခဲလၢာ် ခီဖျိလၢပတူၢ်လိာ်ကစၢ်ယ့ၣ်ၡူးခရံာ်န့ၣ် အဝဲအံၤသ့ၣ်တဖၣ်န့ၣ် ပလဲၤခီဖျိဝဲ ဒီးပဒိးစူးဒိးဘျၢပသးလၢထံ ဒီးအဝဲအံၤန့ၣ် မ့ၢ်တၢ်လၢပတၢ်မ့ၢ်တၢ်သ့ၣ်တဖၣ်န့ၣ် ပသ့ၣ်ညါတ့ၢ်လံခဲလၢာ်န့ၣ်လီၤ. အဃိဒီးပမ့ၢ်ကွၢ်လံာ်စီဆှံအဆၢသ့ၣ်တဖၣ်အံၤန့ၣ် အဝဲဒုးနၢ်ပၢၢ်ပှၤလၢ ပတၢ်နာ်ကစၢ်ယ့ၣ်ၡူးခရံာ်အံၤန့ၣ် အကဲဒ်သိး ပဒိးန့ၢ် identity အသီဘၣ်နီၤ. ပမ့ၢ်တဲလၢထံကီၢ်အတၢ်အိၣ်သးအီၤန့ၣ် မှတ်ပုံတင် အသီ, မ့တမ့ၢ် ID အသီ, လၢအဘၣ်ထွဲဒီးမူခိၣ်အဘီဖိမုၢ်ဖိ ခီဖျိလၢပကဲထီၣ်ဘၣ်ကစၢ်ယွၤအဖိအလံၤ အဘီဖိမုၢ်ဖိသ့ၣ်တဖၣ်အဃိန့ၣ်လီၤ. ပတၢ်နာ်ခရံာ်အံၤန့ၣ် အဝဲန့ၣ် တူၢ်ဘၣ်ထွဲပှၤဒီးမူခိၣ်အဘီအမုၢ် ဒီးအဆှၢပှၤဆူမူခိၣ်န့ၣ်လီၤ. ဖဲပကဲထီၣ်ထံဖိကီၢ်ဖိတဂၤန့ၣ် ပအိၣ်ဒီးမူဒါဆူၣ်ဆူၣ် ဒ်သိးပကဒိကနၣ်လူၤပိာ်ထွဲထံကီၢ်အတၢ်သိၣ်တၢ်သီတၢ်ဘျၢသ့ၣ်တဖၣ်, ဖဲပအိၣ်ထံကီၢ်ဖဲလဲၣ်အံၤဖဲလဲၣ်ဂ့ၤန့ၣ် ထံဖိကီၢ်ဖိအမူဒါန့ၣ် ကဘၣ်လူၤပိာ်ထွဲထံကီၢ်အတၢ်သိၣ်တၢ်သီသ့ၣ်တဖၣ်န့ၣ်လီၤ. လၢဟီၣ်ခိၣ်တဘ့ၣ်အံၤန့ၣ် ပကထံၣ်ဘၣ်လၢထံကီၢ်ရှဲအိၣ်အါကံ, ဒီးထံကီၢ်ခိၣ်နၢ်ရှဲလၢအိၣ်အမျိုးမျိုး, ဒီးထံကီၢ်အတၢ်သိၣ်တၢ်သီသ့ၣ်တဖၣ်စ့ၢ်ကီး ကအိၣ်ဝဲအါကလုာ်အါမျိုးနီၤ, လၢပဝဲပထံပကီၢ်ပတၢ်သိၣ်တၢ်သီရှဲ ပှၤလၢ နိုင်ငံခြားသား သ့ၣ်တဖၣ် တနၢ်ဟူပူၤစ့ၢ်ကီးကအိၣ်ဝဲ, လၢကီၢ်ချၢအတၢ်သိၣ်တၢ်သီသ့ၣ်တဖၣ် လၢပဝဲပတနၢ်ဟူပူၤ ပတလဲၤခီဖျိပူၤနီတဘျီစ့ၢ်ကီးကအိၣ်ဝဲနီၤ, ခီဖျိလၢတဒ်သိးလိာ်သကိးအသးအဃိန့ၣ်လီၤ. ထံကီၢ်တဘ့ၣ်န့ၣ် အက့ၢ်အဂီၤန့ၣ် ကဘၣ်အိၣ်ဒီးထံကီၢ်ခိၣ်နၢ်, မ့တမ့ၢ်စီၤပၤ president ဒ်န့ၣ်, ဒ်န့ၣ်အသိး ထံကီၢ်တဘ့ၣ်န့ၣ် ကဘၣ်အိၣ်ဒီးတၢ်သိၣ်တၢ်သီ rules and laws သ့ၣ်တဖၣ်, ဒီးဒ်သိးထံဖိကီၢ်ဖိသ့ၣ်တဖၣ် ကလူၤထွဲမၤထွဲအဂီၢ်န့ၣ်လီၤ. ထံကီၢ်တဘ့ၣ်ဒီးတဘ့ၣ်ခိၣ်နၢ်တဒ်သိးအဃိန့ၣ် တၢ်သိၣ်တၢ်ဘျၢသ့ၣ်တဖၣ်စ့ၢ်ကီး တဒ်သိးဘၣ်နီၤ. အဒိန့ၣ် မ့ၢ်ဒၣ်တၢ်စုဆံးဖိလီၤ ပဝဲအါဂၤပသ့ၣ်ညါလီၤ. အဝဲလၢယအဲၣ်ဒိးတဲပျးတၢ်အဒိဘၣ်နီၤ လၢပမ့ၢ်လဲၤလၢ Singapore န့ၣ် ပဟးကွံာ်တၢ်ကမှံၤလၢကျဲခိၣ် ဖဲပအဲၣ်ဒိးကွံာ်တၢ်လီၢ်ပကွံာ်န့ၣ်တမ့ၢ်ဘၣ်နီၤ. အဝဲန့ၣ် အဝဲသ့ၣ်အိၣ်ဒီးတၢ်သိၣ်တၢ်ဘျၢသ့ၣ်တဖၣ် CCTV သ့ၣ်တဖၣ် ဒီးတၢ်လၢပတကြၢးကွံာ်တၢ်ကမှံၤအလီၢ် ပမ့ၢ်ကွံာ်န့ၣ် ပှၤဒိပှၤဒၣ်က့ ဒီးပဘၣ်ဟ့ၣ်ဒၣ်က့ ဘၣ်ဆၣ်လၢကီၢ်ပယီၤအပူၤအီၤန့ၣ် ပမ့ၢ်ဒိး express သ့ၣ်တဖၣ်န့ၣ် လၢအမံးဆၢန့ၣ် ပကွံာ်လီၤညီကဒၣ် မ့ၢ်တၢ်မၤလၢတထံၣ်ဘၣ် မ့ၢ်တၢ်မၤလၢတဃ့ပှၤဒၣ်က့ဘၣ်နီၤ. ဒီးကွၢ်ဖဲပအဲၣ်ဒိးကွံာ်န့ၣ် ပကွံာ်လီၤ. အဝဲန့ၣ် ပထံၣ်ဘၣ်လၢကီၢ်ခံဘ့ၣ်အံၤန့ၣ် တဒ်သိးလိာ်သကိးသးဘၣ် ခီဖျိလၢခိၣ်နၢ်တဒ်သိးဘၣ် ဒီးတၢ်သိၣ်တၢ်ဘျၢသ့ၣ်တဖၣ်စ့ၢ်ကီး တဒ်သိးလိာ်သကိးသးအဃိန့ၣ်လီၤ. လၢနီၢ်သးတကပၤနီၤ အဝဲဖဲမ့ၢ်ကဲဒိးအိၣ်ဝဲလၢယဟ့ၣ်တၢ်အဒိလီၤ ဘၣ်ဆၣ် လၢနီၢ်သးတကပၤန့ၣ် ပထံၣ်စ့ၢ်ကီးလၢ ပှၤကညီနီၤ အိၣ်ခံ group နီၤ လၢပှၤဟီၣ်ခိၣ်ဖိ လီၤကံၣ်တၢ် ပတဲဝဲဒ်န့ၣ်နီၤ ပှၤဟီၣ်ခိၣ်ဖိလၢအတတူၢ်လိာ်ကစၢ်ယ့ၣ်ၡူးခရံာ် ဒ်တၢ်အုၣ်က့ၤခီၣ်က့ၤကစၢ်အသိးဧါ, မ့တမ့ၢ်ပကတဲလၢပှၤလၢအတမ့ၢ်ခရံာ်ဖိဧါနီၤ အဝဲန့ၣ်ကအိၣ်တ group ဒ်န့ၣ်အသိး ပှၤမူခိၣ်ဘီမုၢ်ဖိ citizen of heaven မ့တမ့ၢ်ပှၤလၢအဘၣ်ထွဲဒီး kingdom of God ကစၢ်ယွၤအဘီဖိမုၢ်ဖိ ပှၤလၢအတူၢ်လိာ်ကစၢ်ယ့ၣ်ၡူးခရံာ် ဒ်တၢ်အုၣ်က့ၤခီၣ်က့ၤကစၢ်ဒီး ပကတဲအီၤလၢပှၤခရံာ်ဖိသ့ၣ်တဖၣ်န့ၣ် ကအိၣ်ဝဲ အဝဲ group ခံခါန့ၣ် တဒ်သိးလိာ်သကိးသးဘၣ်. ဒ်န့ၣ်အသိးကစၢ်စ့ၢ်ကီးကအိၣ်ဝဲနီၤ ဟီၣ်ခိၣ်အကစၢ် ပတဲလၢမုၣ်ကီၤလံၢ်န့ၣ် ပကိးအီၤလၢဟီၣ်ခိၣ်အကစၢ် ဒီး ပၢ်အိၣ်လၢမူခိၣ် ပပၢ်မူခိၣ် အိၣ်လၢမူခိၣ်ကစၢ်ယွၤ ပကိးအီၤလၢကစၢ် အဝဲန့ၣ်စ့ၢ်ကီး ကစၢ်ခံမျိုးအံၤစ့ၢ်ကီး တဒ်သိးလိာ်သကိးသးဘၣ်. ဒ်န့ၣ်အသိး ပကကွၢ်လၢ နိယာမနီၤ ဘၣ်တဲလၢ ဟီၣ်ခိၣ်ဖိအသကဲးပဝးအတၢ်လဲၤကျဲအန့ဆၢၣ်သ့ၣ်တဖၣ်န့ၣ် ကအိၣ်ဝဲတမျိုး ဘၣ်ဆၣ်န့ၣ် ကစၢ်ယွၤအတၢ်သိၣ်တၢ်သီ ကစၢ်ယွၤအတၢ်ဘၣ်အသး အဝဲအန့ဆၢၣ်သ့ၣ်တဖၣ်စ့ၢ်ကီး ကအိၣ်ဝဲတမျိုး တၢ်အံၤသ့ၣ်တဖၣ်စ့ၢ်ကီး တဒ်သိးလိာ်သကိးသးဘၣ်န့ၣ်လီၤ. လၢပအိၣ်မူလၢဟီၣ်ခိၣ်အခါန့ၣ် ပမ့ၢ်ဘၣ်ထွဲဒီးထံကီၢ်ဖဲလဲၣ်အံၤဖဲလဲၣ်အံၤမ့ၢ်ဂ့ၤဘၣ်နီၤ တနီၤနီၤကီၢ်ပယီၤ တနီၤနီၤကီၢ်ပယီၤဖိဘၣ်ဆၣ် အကဲထီၣ်ယိၤကီၢ်ဖိ တနီၤနီၤကဲတ့ၢ်လံကီၢ်ပယီၤဖိ ဘၣ်ဆၣ်အခဲအံၤကကဲဝဲ American citizenship ကအိၣ်ဝဲ အဃိဒီး ပတၢ်မ့ၢ်တၢ်လၢနီၢ်သးတကပၤဃီန့ၣ်ဒုး ပမ့မ့ၢ်ခရံာ်ဖိဃီန့ၣ် ပတၢ်မ့ၢ်တၢ်န့ၣ် ပမ့ၢ်ဒၣ်ကစၢ်ယွၤမူခိၣ်ဘီမုၢ်အဖိလံသ့ၣ်တဖၣ် ဒီးပကစၢ်န့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်, ဒီးတၢ်လၢပကဘၣ်လူၤထွဲမၤထွဲတၢ်သိၣ်တၢ်ဘျၢန့ၣ် မ့ၢ်ဒၣ်ကစၢ်ယွၤအကလုၢ်ကထါ လံာ်စီဆှံတၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. အဃိဒီး တၢ်အံၤသ့ၣ်တဖၣ်န့ၣ် အိၣ်ဒၣ်လၢယဆိကမိၣ်လၢပဝဲအခဲအံၤ context အဖီခိၣ်ဘၣ်နီၤ, ပထံၣ်လၢပဝဲတနီၤန့ၣ် ပကလဲၤတုၤလၢကီၢ်ချၢဘၣ်နီၤ, အခဲအံၤအီၤန့ၣ် လၢတၢ်ဘါယွၤကၠိဒုးပအိၣ်တနီၤ, ဘၣ်ဆၣ်ပှၤလၢအကကွၢ်လၢ live အကိာ်ပူၤသ့ၣ်တဖၣ်စ့ၢ်ကီး လၢကီၢ်ချၢစ့ၢ်ကီးကအိၣ်ဝဲ, အဃိဒီး လၢယၤစ့ၢ်ကီးန့ၣ် ယ Facebook အကိာ်ပူၤန့ၣ် ယသကိးဆဲးလဲၤတုၤကၢ်လၢကီၢ်ချၢအါကံလီၤနီၤ, အဝဲသ့ၣ်ဒိတၢ်ဂီၤအမျိုးမျိုးဘၣ်နီၤ, တနီၤနီၤလၢယိၤကီၢ် တနီၤနီၤလၢကီၢ် America တနီၤနီၤလၢ Europe ဘၣ် အိၣ်အါကံဘၣ်နီၤ, အဝဲသ့ၣ်ဒိကၢ်တၢ်ဂီၤ တနီၤနီၤလၢအဆင်ပြေအီၤလီၤ, တနီၤနီၤလၢအဆင်တပြေဆဲးအိၣ်ဘၣ်နီၤ, အခဲအံၤလၢ ပူၤကွံာ်အသီဆဲးန့ၣ် ပနၢ်ဟူနီၤ, ပှၤလၢအမၤန့ၢ် UN pass သ့ၣ်တဖၣ် လၢအဝဲသ့ၣ်ကထွဲလီၤလၢ America ဘၣ်ဆၣ်ဒီး Trump အတၢ်သိၣ်တၢ်ဘျၢသ့ၣ်တဖၣ်ဟဲထီၣ်သတူၢ်ကလာ်ဒီး အဝဲသ့ၣ်ဘၣ်ဟဲက့ၤဝဲ, လိၤနုာ်အီၤန့ၣ် refugee အီၤန့ၣ် အမံၤဆဲးထွးထီၣ်လံ, ဘၣ်ဆၣ်အီၤန့ၣ် ကခီဂာ်လၢ အမဲရကၤအီၤလၢ ပှၤတတူၢ်လိာ်အီၤ, ဒ်န့ၣ်သ့ၣ်တဖၣ် တၢ်ကီတၢ်ခဲစ့ၢ်ကီး ကအိၣ်ဝဲတနီၤ, တနီၤနီၤလဲၤတုၤလၢကီၢ်ချၢ ဘၣ်ဆၣ်အဆင်တပြေစ့ၢ်ကီးလၢကအိၣ်ဝဲ, လၢပဝဲတနီၤန့ၣ် ပအိၣ်လၢကီၢ်ပယီၤဒီးတနီၤနီၤပသးဆံးလၢကအိၣ်ဘၣ်နီၤ, ပကွၢ်ပကအါကၢ် ပှၤလၢအလဲၤလၢကီၢ်ချၢဒီး ပအဲၣ်ဒိးလဲၤ ဘၣ်ဆၣ်တၢ်ခွဲးတၢ်ယာ်တအိၣ်ဘၣ်, ကျဲတဖျိဘၣ်, ပကဘၣ်လဲၤဒ်လဲၣ်ပတသ့ၣ်ညါဘၣ်, မ့တမ့ၢ်ပလဲၤတသ့ဘၣ် ကအိၣ်ဝဲနီၤ, ဒီးပကပှဲၤမးဒီးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ် တနံၤတနံၤ ပှၤကစံးပှၤအဲၣ်စ့စံးလဲၣ်နီၤ, ဒ်န့ၣ်ပဘၣ်ဘၣ်ယိၣ်သ့ၣ်တဖၣ်စ့ၢ်ကီးကအိၣ်ဝဲ, ပဝဲတနီၤပအိၣ်လၢကီၢ်ပယီၤဒီး တၢ်အိၣ်သးသ့ၣ်တဖၣ် မံကီခဲဘၣ်ဆၣ်န့ၣ် ပကထံၣ်ပှၤကအိၣ်ခံကလုာ်ဘၣ်နီၤ, တကလုာ်ဃီန့ၣ်ဒုး အဝဲန့ၣ် ကွၢ်ထီၣ်တၢ်လၢကစၢ်ယွၤ ဒီးအိၣ်မူထီၣ်ဘးဒ်ကစၢ်ယွၤအတၢ်ဘၣ်အသးအသိးဒီး အဘၣ်ဆိၣ်ဂ့ၤ လၢအတၢ်မ့ၢ်တၢ်အဖီခိၣ်ဒီးအကဲထီၣ်တၢ်ဆိၣ်ဂ့ၤလၢပှၤဂၤအဂီၢ်, ဒီးတနီၤနီၤန့ၣ်ဒုး လၢထံကီၢ်တဘၣ်လီၢ်ဘၣ်စးအဖီခိၣ်န့ၣ်ဒီး ပလူၤဖဲဒၣ်ပသးဒီး ပကဟ့ၣ်မုၣ်ကီၤလံၢ်အခွဲးဒီး ပကအိၣ်မူဒ် ပှၤဟီၣ်ခိၣ်ဖိတဂၤအသိးကအိၣ်ဝဲ လၢပှၤကညီအဂီၢ်လၢသဝီတနီၤဆိၣ်အံၤလၢအခဲအံၤ ပထံၣ်လၢထံကီၢ်တဘၣ်လီၢ်ဘၣ်စး တၢ်အိၣ်သးသ့ၣ်တဖၣ်တမုာ်အဖီခိၣ်န့ၣ်နီၤ သးစၢ်အပိာ်ခွါရှဲအါတက့ၢ် လၢကီၢ်ဖဲလဲၣ်ဒုး ယတအဲၣ်ဒိးယဲထီၣ်အမံၤဘၣ်မ့ၢ်နီၤ ဘၣ်ဆၣ် ယထံၣ်လၢသးစၢ်အပိာ်ခွါရှဲန့ၣ် ကဲထီၣ်ဝဲ အဝဲ အီကသံၣ်ဘၣ်နီၤ အီကသံၣ်စွဲကသံၣ်တနီၤ ဒီးအါတက့ၢ် မၤ ဘၣ်တဲလၢအတၢ်အိၣ်မူလီၤထူလီၤယွၤလၢတၢ်မူၤတၢ်ဘှီး တၢ်အီသံး ဒီးလၢ တၢ်အီၣ်တၢ်အီအဖီခိၣ်သ့ၣ်တဖၣ်ဒီး အဝဲသ့ၣ်အတၢ်အိၣ်မူသ့ၣ်တဖၣ်န့ၣ် လီၤထူလီၤယွၤန့ၣ် ပထံၣ်ဝဲလၢကညီသဝီသ့ၣ်တဖၣ်တနီၤန့ၣ် ပထံၣ်လၢပမဲာ်သးန့ၣ်အိၣ်ဝဲန့ၣ်လီၤ. အဃိဒီး အတဟါအံၤန့ၣ် လၢတၢ်ကတိၤတအါတစှၤ လၢတၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ်ဖိအဖီခိၣ်န့ၣ် အဝဲအံၤန့ၣ်မ့ၢ်ဒၣ်လၢပမၤသ့ၣ်နီၣ်ထီၣ်က့ၤလိာ်သကိးသးန့ၣ်လီၤ. ပမ့မ့ၢ်ပှၤသးစၢ်မ့ၢ်ဂ့ၤ, ပှၤသးပှၢ်မ့ၢ်ဂ့ၤ, နီၢ်ကီၢ်ဒုးစံးအံၤန့ၣ် အါတက့ၢ်လၢသးစၢ်ဟ့ၣ်ဂံၢ်ဟ့ၣ်ဘါဘၣ်နီၤ. အဃိဒီး ပဟ့ၣ်ဂံၢ်ဟ့ၣ်ဘါသးစၢ်ဘၣ်ဆၣ်န့ၣ် အတနွံညါအံၤန့ၣ် စံးအံၤကရၢခိၣ်န့ၣ်တဲလၢအဝဲသ့ၣ်တအိၣ်ဘၣ်, ကအိၣ်ဒၣ်ပိာ်မုၣ်ကရၢ ဒီးသးစၢ်တနီၤလၢအတလဲၤ လၢအဝဲသ့ၣ်လဲၤပိာ်သရၣ်မုၣ်အခံလၢ တၢ်လီၢ်အဂၤဒ်န့ၣ် အဃိဒီး ဘၣ်ဆၣ်န့ၣ် ပမ့မ့ၢ်သးစၢ်မ့ၢ်ဂ့ၤ, သးပှၢ်မ့ၢ်ဂ့ၤ, ပသးအနံၣ်အလါမ့ၢ်အိၣ်ဒ်လဲၣ်ဒ်လဲၣ်မ့ၢ်ဂ့ၤ, ပမ့ၢ်အိၣ်လၢကီၢ်ပယီၤပူၤမ့ၢ်ဂ့ၤ, ပမ့ၢ်ကွၢ်လၢ live အကိပူၤလၢကီၢ်ချၢမ့ၢ်ဂ့ၤန့ၣ် တၢ်ကစီၣ်လၢအတဟါအံၤဒီးတၢ်ဂံၢ်တၢ်ဘါလၢယအဲၣ်ဒိးဟ့ၣ်န့ၣ် မ်ပတသူသးပ့ၤနီၣ် ပတၢ်မ့ၢ်တၢ် ပ identity လၢအမ့ၢ်ပှၤခရံာ်ဖိ လၢအဘၣ်ထွဲဒီးကစၢ်ယွၤအဘီအမုၢ် ဒီးလၢပကစၢ်န့ၣ် မ်အကမ့ၢ်ကစၢ်ယွၤအဂီၢ်. အဃိဒီးတဘျီတခီၣ်လၢ ဟီၣ်ခိၣ်အတၢ်ပာ်လုၢ်ပာ်ပှ့ၤအဖီခိၣ်န့ၣ် လၢတၢ်လၢတၢ်ပှဲၤ တၢ်မုာ်တၢ်ပျီၣ် တၢ်မ့ၢ်ကဲထီၣ် perfect တလၢန့ၣ် ကစၢ်ယွၤဟါမၢ်သ့အိၣ်ဝဲ. တဘျီတခီၣ်န့ၣ် လၢတၢ်ကီတၢ်ခဲအဆၢကတီၢ်န့ၣ် ပသ့ၣ်နီၣ်ကစၢ်ယွၤဒီး ပသူၣ်ပူၤပသးလၢကစၢ်ယွၤအိၣ်ဝဲ. တနီၤနီၤန့ၣ်ဒီး လၢတၢ်အိၣ်မူ လၢ ဘၣ်ကီဘၣ်ခဲဒီး အဝဲညိကွံာ်ကစၢ်ယွၤ ဒီးပာ်ဒ့ၣ်ပာ်ကမၣ်လၢကစၢ်ယွၤစ့ၢ်ကီးအိၣ်ဝဲဘၣ်နီၤ. တၢ်ဃုထၢသ့ၣ်တဖၣ်ဒုးအိၣ်ဝဲအါမံၤအါမျိုးန့ၣ်လီၤ. ဘၣ်ဆၣ်ဒီး ပဝဲလၢခရံာ်ဖိသ့ၣ်တဖၣ်အဂီၢ်န့ၣ်ဒုး လၢယဂီၢ်န့ၣ် ဖဲပအိၣ်ဖဲလဲၣ်ဂ့ၤဖဲလဲၣ်ဂ့ၤ လၢပသးအနံၣ်လါအိၣ်ဒ်လဲၣ်ဂ့ၤဒ်လဲၣ်ဂ့ၤဘၣ်ဆၣ်န့ၣ် ပတၢ်မ့ၢ်တၢ်န့ၣ်မ့ၢ်ကစၢ်ယ့ၣ်ၡူးခရံာ်အဖိအလံၤ ပှၤခရံာ်ဖိ ဒီးပတၢ်ဘၣ်ထွဲမ့ၢ်ကစၢ်ယွၤအဘီအမုၢ် ဒီးပကစၢ်န့ၣ်မ့ၢ်ဒၣ်ကစၢ်ယွၤန့ၣ် အဝဲကမ့ၢ်ဒၣ် မ်အကမ့ၢ်တၢ်လီၤထူလီၤယိာ် ဒီးတၢ်အနီၢ်ကီၢ်ဘၣ်နီၤ. ဒ်န့ၣ်အသိး တၢ်ကတိၤလၢပယီၤကျိာ်န့ၣ် ကောင်းချီးမင်္ဂလာ ဘၣ်နီၤ. ခဲအံၤ prosperity gospel ဖိသ့ၣ်တဖၣ်စ့ၢ်ကီး ဟဲထီၣ်အမျိုးမျိုး လၢ ခရံာ်ဖိတၢ်ကရၢကရိသ့ၣ်တဖၣ်အဖီခိၣ်ဒီး ပဝဲခရံာ်ဖိတနီၤစ့ၢ်ကီး တၢ်ဆိၣ်ဂ့ၤန့ၣ် အဝဲအံၤန့ၣ် မ့ၢ်ခရံာ်ဖိအတၢ်ကတိၤလီၤ. လၢခရံာ်ဖိအဂီၢ်န့ၣ် မ်နကဘၣ်ဆိၣ်ဂ့ၤတက့ၢ်, မ်ကစၢ်ယွၤကဆိၣ်ဂ့ၤနၤတက့ၢ် အဝဲပတဲညီနုၢ် ဒီးပဝဲခဲလၢာ်န့ၣ် ပအဲၣ်ဒိးဘၣ်ဆိၣ်ဂ့ၤလီၤ. ဘၣ်ဆၣ်န့ၣ် လၢတၢ်ထံၣ် တၢ်နၢ်ပၢၢ် တၢ်ဆိၣ်ဂ့ၤအီၤန့ၣ် တဂၤဒီးတဂၤတဒ်သိးလိာ်သကိးသးဘၣ်. လၢခရံာ်ဖိအကဒဲကဒဲစ့ၢ်ကီး တဒ်သိးလိာ်သကိးသးဘၣ်. အဒိန့ၣ် တနီၤကထံၣ်တၢ်ဆိၣ်ဂ့ၤလၢအမ့ၢ်နီၢ်ခိ လၢ material blessings လၢအမ့ၢ် ကြွယ်ဝချမ်းသာခြင်း သ့ၣ်တဖၣ်, တနီၤနီၤန့ၣ် ကထံၣ် တၢ်ဆိၣ်ဂ့ၤလၢအမ့ၢ်နီၢ်သး လၢ mental health ဘၣ်ဃးလၢ စိတ်ကျန်းမာခြင်း စိတ်ချမ်းသာခြင်း သ့ၣ်တဖၣ်ကအိၣ်ဝဲ, တနီၤနီၤကထံၣ်ကစၢ်ယွၤအတၢ်ဆိၣ်ဂ့ၤဘၣ်ဃးလၢ spiritual blessing ဒ်သိးလၢ အဒိဘၣ်နီၤ ဒ်သိး Jackson သရၣ်ယူတၢ်သၣ် ဆိုရင် အဝဲ material blessing တအိၣ်, mental health စ့ၢ်ကီးဘၣ်သ့ၣ်သ့ၣ်နီၤ အဝဲအတၢ်ကဘၣ်ဖှီၣ်ဝဲ ဒၣ်လဲာ်ခီဖျိကီဝဲလၢအကဲ missionary တဂၤလၢကီၢ်ပယီၤအပူၤ ဘၣ်ဆၣ်ဒီး အဝဲဘၣ်ဆိၣ်ဂ့ၤလၢပထံၣ်အီၤလၢ spiritual blessing လၢမုၢ်တနံၤကစၢ်ယွၤကဟ့ၣ်ကၣ်အီၤ ကဟ့ၣ်ကနၢၤအီၤ အဝဲန့ၣ် ကစၢ်ယွၤအတၢ်ဆိၣ်ဂ့ၤလၢခဲကိာ်တဃၣ်န့ၣ် လၢအဝဲအအိၣ်န့ၣ် ကမ့ၢ်ဝဲတၢ်ဖးဒိၣ် လၢခီဖျိလၢအဟ့ၣ်လီၤအသးလၢကစၢ်ယွၤအဘီအမုၢ်တၢ်ဖံးတၢ်မၤအပူၤစ့ၢ်ကီး အဝဲန့ၣ် ပှၤကထံၣ် blessing ဒ်န့ၣ်တမျိုးစ့ၢ်ကီးကအိၣ်ဝဲဘၣ်နီၤ. အဃိဒီး ပမ့ၢ်က့ၤဆိကမိၣ်ထီၣ်က့ၤတၢ်ကတိၤနီၤ blessing မ့တမ့ၢ် ကောင်းကြီးမင်္ဂလာ တၢ်ဆိၣ်ဂ့ၤန့ၣ် အဝဲန့ၣ် အနီၢ်ကီၢ်န့ၣ် အဟဲလၢကစၢ်ယွၤလီၤ. ကစၢ်ယွၤတဂၤလၢအဆိၣ်ဂ့ၤပှၤ ဒီးအဝဲန့ၣ် ဟဲခီဖျိဒၣ်သ့ထဲနီၤ ကစၢ်ယွၤအဘျုးအဖှိၣ်ဒီးလၢကစၢ်ယွၤအတၢ်ဟ့ၣ် တမ့ၢ်လၢဟီၣ်ခိၣ်အတၢ်ပာ်လုၢ်ပာ်ပှ့ၤ ဒီးဟီၣ်ခိၣ်ဖိ ဒီးဟီၣ်ခိၣ်အကစၢ်အတၢ်ဟ့ၣ်အဖီခိၣ်ဘၣ်နီၤ. အဃိဒီး တၢ်ဆိၣ်ဂ့ၤန့ၣ် ဟဲလၢယွၤ ဒီးဘၣ်ထွဲဒီးယွၤ ဒီးလၢဟီၣ်ခိၣ်န့ၣ် ပမ့ၢ် ပတၢ်ပာ်လုၢ်ပာ်ပှ့ၤတဂၤတဂၤစ့ၢ်ကီးတဒ်သိးဘၣ်နီၤ လၢပဝဲတနီၤဘၣ်နီၤ ဘၣ်သ့ၣ်သ့ၣ် ပှၤလၢအဖျိးစိလၢကျိၣ်စ့ဘၣ်နီၤ ပှၤလၢအမၤန့ၢ်ကျိၣ်စ့အါဒီး ထူးတီၤန့ၣ် ပကတဲလၢ အဝဲ ဘၣ်ဆိၣ်ဂ့ၤနီၤ အဝဲကစၢ်ယွၤဆိၣ်ဂ့ၤအီၤ အဝဲန့ၣ်ကဲဒိၣ်နီၤ. တနီၤနီၤန့ၣ်လၢအတၢ်ဖံးတၢ်မၤမံၤဂ့ၤ မံၤဒိၣ်န့ၣ် တၢ်ဖံးတၢ်မၤအဒိၣ်အထီန့ၣ်စ့ၢ်ကီး ပကတဲလၢ အဝဲန့ၣ် ဘၣ်ဆိၣ်ဂ့ၤ မၤန့ၢ်တၢ်မၤလၢအဂ့ၤနီၤ. တနီၤနီၤန့ၣ် ဘၣ်သ့ၣ်သ့ၣ်အကဖျိးစိလၢတၢ်ကူၣ်ဘၣ်ကူၣ်သ့ အကမၤန့ၢ် PhD ဧါ doctor ဧါနီၤ အကဒိးန့ၢ်တၢ်ကူၣ်ဘၣ်ကူၣ်သ့အထီလၢကီၢ်ချၢဧါ ဒီးပတဲအီၤ အဝဲဘၣ်ဆိၣ်ဂ့ၤအီၤ အဝဲဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့လၢအထီနီၤ. အဃိဒီး လၢပဝဲပတၢ်ထံၣ်တၢ်ဆိၣ်ဂ့ၤန့ၣ် တဂၤတဂၤန့ၣ် ပတၢ်တဲဖျါထီၣ်အဖီခိၣ်န့ၣ် ပတၢ်ပာ်လုၢ်ပာ်ပှ့ၤန့ၣ်ဖျါဝဲဘၣ်နီၤ. ဘၣ်ဆၣ် ပကထံၣ်လၢဟီၣ်ခိၣ်ချၢန့ၣ်နီၤ လၢပှၤလၢအဖျိးစိလၢ အထူးတီၤလၢကျိၣ်စ့ဘၣ်ဆၣ် အတမ့ၢ်ပှၤလၢအဘၣ်ဆိၣ်ဂ့ၤလၢကစၢ်ယွၤအမဲာ်ညါစ့ၢ်ကီးအိၣ်ဝဲတနီၤ, ပှၤလၢအဖျိးစိလၢတၢ်ဖံးတၢ်မၤ ဘၣ်ဆၣ် အတမ့ၢ်ပှၤလၢအဘၣ်ဆိၣ်ဂ့ၤလၢကစၢ်ယွၤအမဲာ်ညါစ့ၢ်ကီးအိၣ်ဝဲတနီၤ, ပှၤလၢအဖျိးစိလၢတၢ်ကူၣ်ဘၣ်ကူၣ်သ့ဘၣ်ဆၣ် ကစၢ်ယွၤဟါမၢ်ဝဲ ဒီး တမ့ၢ်ပှၤလၢအဘၣ်ဆိၣ်ဂ့ၤလၢကစၢ်ယွၤအမဲာ်ညါစ့ၢ်ကီးကအိၣ်ဝဲတနီၤ. အဃိဒီး ဘုရားသခင်ရှေ့၌ မင်္ဂလာရှိသောသူ ဘၣ်နီၤ, အဝဲအံၤန့ၣ် တမ့ၢ်လၢဟီၣ်ခိၣ်အတၢ်ပာ်လုၢ်ပာ်ပှ့ၤလၢ မင်္ဂလာရှိခြင်း န့ၣ် လၢတၢ်မနုၤမနုၤအဖီခိၣ်ဘၣ်. ဘၣ်ဆၣ်လၢကစၢ်ယွၤအတၢ်ထံၣ် လၢကစၢ်ယွၤအ perspective လၢကစၢ်ယွၤအမဲာ်ညါ ပှၤလၢအဘၣ်ဆိၣ်ဂ့ၤ အဝဲအံၤန့ၣ် မ့ၢ်တၢ်လၢပအဲၣ်ဒိးမိၣ်န့ၢ်သးလီဝဲ, ဒီးအဝဲအံၤန့ၣ် မ့ၢ်တၢ်လၢအဟဲခီဖျိသ့ဒၣ်ထဲလၢကစၢ်ယွၤန့ၣ်လီၤ. ပမ့ၢ်တဲလီၤပသးလၢခရံာ်ဖိန့ၣ် ပမ့ၢ်နၢ်ပၢၢ်ခရံာ်ဖိအတၢ်မ့ၢ်တၢ်အနီၢ်ကီၢ်န့ၣ် အဝဲန့ၣ်မ့ၢ်တၢ်ဆိၣ်ဂ့ၤဖးဒိၣ်တမံၤလီၤ. တၢ်အုၣ်က့ၤခီၣ်က့ၤလၢကစၢ်ယ့ၣ်ၡူးခရံာ်ဟ့ၣ်ပှၤ ခီဖျိလၢအဝဲဒိးသံအသးလၢသ့ၣ်ဖျၢၣ်ထူၣ်စုညါအလိၤလၢပတၢ်ဒဲးဘးအဖီခိၣ်န့ၣ် တမ့ၢ်လၢပဒိးန့ၢ်အီၤလၢပဂံၢ်ပဘါ ပတၢ်ကူၣ်ဘၣ်ကူၣ်သ့ ပတၢ်ထူးတၢ်တီၤ ပတၢ်ဂုာ်ကျဲးစၢးအဖီခိၣ်ဘၣ်. အဝဲန့ၣ်မ့ၢ်ဒၣ်လၢကစၢ်အတၢ်ဘျုးတၢ်ဖှိၣ်ဒီးအတၢ်ဆိၣ်ဂ့ၤအဖီခိၣ်. အဃိန့ၣ်ဒီး ပမ့ၢ်က့ၤကွၢ်က့ၤခရံာ်ဖိန့ၣ် ခီဖျိလၢပတၢ်အိၣ်မူစးထီၣ်လၢယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအဖီခိၣ်အသိးန့ၣ် ပတၢ်အိၣ်မူဒီစိၤညါန့ၣ် ပပျၢၤဘၣ်ဒီးပလဲၤခီဖျိဘၣ်လၢ ကစၢ်ယွၤအတၢ်စိတၢ်ကမီၤ ကစၢ်ယွၤအတၢ်ဘျုးတၢ်ဖှိၣ်ဒီးကစၢ်ယွၤအတၢ်မၤစၢၤကဟုကယာ်ပှၤသ့ၣ်တဖၣ်န့ၣ် အဝဲန့ၣ် ပပျၢၤဘၣ်ဝဲလၢပတၢ်အိၣ်မူအပူၤတဂၤစုာ်စုာ်စ့ၢ်ကီးန့ၣ်လီၤ. ဒ်ပှၤပၢၤလီၢ်ဆ့ၣ်နီၤဖးဖျါဝဲ ဖဲ 1 ပ့းတရူးအဆၢဒိၣ် 3 အဆၢဖိ 9 အသိးန့ၣ် လၢတၢ်အၢအဃိန့ၣ် ဟ့ၣ်ကၣ်တၢ်အၢတဂ့ၤ, လၢတၢ်ဒုၣ်ဒွဲၣ်အဃိန့ၣ် ဟ့ၣ်ကၣ်တၢ်ဒုၣ်ဒွဲၣ်တဂ့ၤ, အခိၣ်တလိၣ်တၢ်ဆိၣ်ဂ့ၤန့ၣ်တက့ၢ်. အဂ့ၢ်ဒ်အံၤ, သုဘၣ်တၢ်ကိးန့ၢ်သုလၢတၢ်အံၤအဂီၢ်, ဒ်သိးသုကန့ၢ်ဘၣ်သါတၢ်ဆိၣ်ဂ့ၤန့ၣ်လီၤ. သုဘၣ်တၢ်ကိးန့ၢ်သုလၢတၢ်အံၤအဂီၢ်, ဒ်သိးသုကန့ၢ်ဘၣ်သါတၢ်ဆိၣ်ဂ့ၤ. လၢပယီၤကျိာ်ဃီန့ၣ် ကောင်းကြီးမင်္ဂလာကို အမွေခံစေခြင်းအလို့ငှာ ခေါ်တော်မူသောသူ မ့ၢ်နီၤ. အဝဲန့ၣ် ပဝဲခရံာ်ဖိကိးဒံနီၢ်ဂၤဒဲးန့ၣ် ဒ်သိးပကဒိးန့ၢ်သါတၢ်ဆိၣ်ဂ့ၤအဂီၢ်န့ၣ် အဝဲန့ၣ် ကစၢ်ယွၤကိးပှၤ အဝဲန့ၣ် ပကဘၣ်သ့ၣ်ညါစ့ၢ်ကီး ပတၢ်မ့ၢ်တၢ်န့ၣ်လီၤ. ဖဲကစၢ်ယွၤအိၣ်အလီၢ်န့ၣ် တၢ်ဆိၣ်ဂ့ၤအိၣ်ဝဲ. အဃိဒီး တမ့ၢ်လၢ ပတဲလၢ material blessing, mental blessing ဟီၣ်ခိၣ်အတၢ်ပာ်လုၢ်ပာ်ပှ့ၤ blessing သ့ၣ်တဖၣ်အဖီခိၣ်ဘၣ်. တၢ်လၢကစၢ်ယွၤအိၣ်အလီၢ်န့ၣ် တၢ်ဆိၣ်ဂ့ၤအိၣ်ဝဲ. လၢကစၢ်ယွၤမ့ၢ်အိၣ်န့ၣ် တၢ်ဆိၣ်ဂ့ၤအိၣ်ဝဲ. အဝဲအံၤန့ၣ် မ့ၢ်ဒၣ်လၢပက လၢယတၢ်ထံၣ်အဖီခိၣ်ဒီး မ့ၢ်ဒၣ်လၢယတၢ်ဟ့ၣ်ခီဟ့ၣ်နီၤန့ၣ်လီၤ. အဃိဒီး လၢထံကီၢ်တၢ်အိၣ်သးအါမံၤအါကလုာ်အပူၤမ့ၢ်ဂ့ၤ, လၢတၢ်ကစီၣ်အါမံၤအါကလုာ်အပူၤမ့ၢ်ဂ့ၤ, လၢပတၢ်ဆိကမိၣ်သ့ၣ်တဖၣ် ပတၢ်ဘၣ်ယိၣ်သ့ၣ်တဖၣ် အလုၢ်ဘၢပှၤအါကလုာ်အါမျိုးအပူၤမ့ၢ်ဂ့ၤ, လၢပတၢ်ပာ်လုၢ်ပာ်ပှ့ၤသ့ၣ်တဖၣ် ဆီတလဲအါကလုာ်အါမျိုးအပူၤမ့ၢ်ဂ့ၤ, လၢပတၢ်တိာ်တၢ်မုၢ်လၢ်သ့ၣ်တဖၣ် ကအိၣ်ဝဲအါကလုာ်အါမျိုးလၢ 2025 ဒီးလၢဆူညါအပူၤမ့ၢ်ဂ့ၤန့ၣ် ဒ်လဲၣ်ဒ်လဲၣ်ဂ့ၤန့ၣ် ယအဲၣ်ဒိးတဲလၢ ဟီၣ်ခိၣ်အံၤန့ၣ် မ့ၢ်ဒၣ်တၢ်တစိၢ်တလီၢ်ဖိလီၤ. အဝဲအံၤန့ၣ် လၢစီၤပီလူးကွဲးဝဲလၢပယီၤကျိာ်န့ၣ် ယာယီတဲဘၣ်နီၤ, တၢ်လၢတဲန့ၣ်အိၣ်ဒၣ်တဲလီၤ. အဝဲန့ၣ်မ့ၢ်ဒၣ်လၢ တၢ်မီၤကူဖိအဂီၢ်လီၤနီၤ, ပမ့ၢ်ဒၣ် ပှၤတမှံၤလၢဟီၣ်ခိၣ်အံၤလီၤ. တၢ်လၢအလီၤထူလီၤယိာ်လၢပအိၣ်ပဆိးအလီၢ်န့ၣ် ကမ့ၢ်ဒၣ်မူခိၣ်အဘီအမုၢ်, ဒ်ခရံာ်ဖိတဂၤအသိးန့ၣ် တၢ်လၢအရ့ဒိၣ်ကတၢၢ်လၢပတၢ်အိၣ်မူအပူၤန့ၣ် အဝဲလၢယဂီၢ်န့ၣ်ဒုး တၢ်လၢယအဲၣ်ဒိးဟ့ၣ်ခီဟ့ၣ်နီၤအတဟါအံၤန့ၣ် မ့ၢ်ဒၣ်လၢ ပကအိၣ်ဒီးကစၢ်ယွၤ ဒီးကစၢ်ယွၤကအိၣ်လၢပပူၤ, ဒီးလၢကစၢ်ယွၤမ့ၢ်အိၣ်လၢပပူၤန့ၣ် တၢ်ဆိၣ်ဂ့ၤကအိၣ်လၢပပူၤ, ဒီးကစၢ်ယွၤလၢအဆိၣ်ဂ့ၤပှၤမ့ၢ်အိၣ်ဒီးပှၤဒီး ပမ့ၢ်အိၣ်ဒီးယွၤတဂၤလၢအဆိၣ်ဂ့ၤတၢ်သ့တဂၤန့ၣ် တၢ်ဆိၣ်ဂ့ၤကလူၤပိာ်ထွဲပခံ, ဖဲပအိၣ်တပူၤလၢ်လၢ်မ့ၢ်ဂ့ၤ, ဖဲပမၤတၢ်တမံၤလၢ်လၢ်မ့ၢ်ဂ့ၤ, ဖဲပသးအနံၣ်အလါဒ်လဲၣ်ဒ်လဲၣ်မ့ၢ်ဂ့ၤ, ဖဲထံကီၢ်ခိၣ်နၢ်ဆီတလဲမ့ၢ်ဂ့ၤ, ဒီးထံကီၢ်တၢ်ပၢတၢ်ပြးဒ်လဲၣ်ဒ်လဲၣ်မ့ၢ်ဂ့ၤ, ဒီးလၢတၢ်အိၣ်သးဒ်လဲၣ်ဒ်လဲၣ်အဖီခိၣ် ကိးကလုာ်ကိးမံၤဒဲးအဖီခိၣ် မ့ၢ်ဂ့ၤန့ၣ်လီၤ. အဃိဒီး တၢ်အိၣ်မူတၢ်လဲၤကျဲအပူၤန့ၣ် ဒ်တၢ်ပၢတၢ်ပြး တၢ်သိၣ်တၢ်ဘျၢသ့ၣ်တဖၣ် လၢထံကီၢ်ခိၣ်နၢ်တဂၤဒီးတဂၤ တဒ်သိးအဖီခိၣ်န့ၣ် လၢပဝဲပဂီၢ်န့ၣ် အလီၢ်ဒိၣ် အဒိၣ်ကတၢၢ်န့ၣ် မ့ၢ်ဒၣ်လၢကစၢ်ယွၤ အတၢ်သိၣ်တၢ်သီ အတၢ်ဘျၢ အတၢ်ပၢတၢ်ပြးလၢအမ့ၢ်ကစၢ်ယွၤအကလုၢ်ကထါလၢအကပၢပှၤ အဝဲန့ၣ်မ့ၢ်တၢ်လၢပကဘၣ်လူၤပိာ်ထွဲအရ့ဒိၣ်ကတၢၢ်န့ၣ်လီၤ. ပထံၣ်ဘၣ်လၢပှၤတနီၤနီၤ လဲၤတုၤလၢကီၢ်ဒိၣ်ကီၢ်ထီဘၣ်ဆၣ် တကဲထီၣ်တၢ်ဆိၣ်ဂ့ၤ ဒီးအတၢ်အိၣ်မူသ့ၣ်တဖၣ် လီၤရၢၢ်လီၤစၢၤဝဲအိၣ်ဝဲ, ပှၤတနီၤနီၤ လဲၤတုၤလၢကီၢ်ချၢ လဲၤတုၤလၢကီၢ်ဒိၣ်ကီၢ်ထီ ဒီးကဲထီၣ်တၢ်ဆိၣ်ဂ့ၤလၢပှၤအါဂၤအဂီၢ်စ့ၢ်ကီးအိၣ်ဝဲ, ဒီးပှၤတနီၤနီၤအိၣ်လၢကီၢ်ဆံးဆံးဖိဘၣ်ဆၣ် မ့ၢ်ပှၤသ့ၣ်တဖၣ်လၢကစၢ်ယွၤပာ်လုၢ်ပာ်ပှ့ၤအီၤဒ်ပှၤဘၣ်ဆိၣ်ဂ့ၤအသိးဒီး အဝဲသ့ၣ်အမံၤအိၣ်လၢကစၢ်ယွၤ အလံာ်ပရၢအပူၤ ဒီးအဝဲသ့ၣ်အခိၣ်ဖးလၢမူခိၣ်ကစၢ်ယွၤကဟ့ၣ်အီၤလၢတၢ်လီၤထူလီၤယိာ်ဖးဒိၣ်စ့ၢ်ကီးကအိၣ်ဝဲ, အဃိဒီး အဝဲအံၤန့ၣ် မ့ၢ်ဒၣ်လၢ ကစၢ်ယွၤအိၣ်လၢပပှၤဒီးပအိၣ်လၢကစၢ်ယွၤန့ၣ် မ့ၢ်ဒၣ်တၢ်အရ့ဒိၣ်ကတၢၢ်န့ၣ် အဝဲအံၤန့ၣ် highlight တခါဘၣ်နီၤ လၢအတနံၤညါအံၤ ယအဲၣ်ဒိးဟ့ၣ်ခီဟ့ၣ်နီၤန့ၣ်လီၤ. အဃိဒီးတၢ်အိၣ်မူလၢကစၢ်ယွၤတအိၣ်န့ၣ် ပမ့ၢ်အိၣ်ဖဲလဲၣ်ဂ့ၤဖဲလဲၣ်ဂ့ၤ ပမ့ၢ်မၤတၢ်မနုၤဂ့ၤမနုၤဂ့ၤ ပမ့ၢ်အိၣ်လၢပသးပနံာ်ပလါ ဒ်လဲၣ်ဒ်လဲၣ်ဂ့ၤန့ၣ် တၢ်မၤနၢၤ လၢတၢ်အိၣ်မူလၢကစၢ်ယွၤတအိၣ်ဒီးကစၢ်ယွၤတပာ်န့ၣ် အကတၢၢ်န့ၣ် ကမ့ၢ်ဒၣ်တၢ်ကလီကလီလီၤ. လၢလံာ်စီဆှံအပူၤန့ၣ် ပထံၣ်ဘၣ်လၢ ဒေသနာကျမ်းနီၤ, ဒေသနာကျမ်းအပူၤန့ၣ် ပထံၣ်ဘၣ်လၢ စီၤပၤ အဝဲကွဲးဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်အဖီခိၣ်န့ၣ် တၢ်ကလီကလီနီၤ, လၢ in vain vanity သ့ၣ်တဖၣ်န့ၣ် ပထံၣ်ဘၣ်ဝဲ လၢစီၤပၤၡလိၤမိၣ်အတၢ်ကွဲးအပူၤ ဒီးအဝဲမ့မ့ၢ်တ့ၢ်လံပှၤဖးဒိၣ်စီၤပၤတဂၤ ဒီးအတၢ်ထူးတၢ်တီၤ အတၢ်ကူၣ်ဘၣ်ကူၣ်သ့မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်န့ၣ် အဝဲသ့ၣ်ညါဝဲလၢခံကတၢၢ်မး လၢအသူၣ်က့သးပှၢ်အကတီၢ်မးန့ၣ် အဝဲက့ၤနၢ်ပၢၢ်ဒီးအဝဲကွဲး ဟ့ၣ်ဂံၢ်ဟ့ၣ်ဘါဝဲလၢ တၢ်အိၣ်မူလၢအအိၣ်ဒီးအလုၢ်အပှ့ၤန့ၣ် မ့ၢ်တၢ်အိၣ်မူလၢအပျံၤယွၤ, မ့ၢ်တၢ်အိၣ်မူလၢအပာ်ဒိၣ်ယွၤန့ၣ်လီၤ. အဃိဒီးတဘျီတခီၣ်လၢပတၢ်အိၣ်မူအပူၤန့ၣ် ကစၢ်ယွၤကဒုးထံၣ်ပှၤတၢ်အါမံၤ, ကစၢ်ယွၤကဒုးလဲၤခီဖျိပှၤတၢ်အါမံၤ, ဒီးပကအိၣ်ဘၣ်လၢ ထံကီၢ် ဒ်လဲၣ်ဒ်လဲၣ်အံၤစ့ၢ်ကီးန့ၣ် အဝဲအံၤန့ၣ် လၢပတၢ်ဃုထၢအပူၤတဘျီတခီၣ်န့ၣ် မ့ၢ်တအိၣ်ဘၣ်ဆၣ်န့ၣ် အဝဲအံၤလၢကစၢ်ယွၤအတၢ်သုးတၢ်ကျဲၤအဖီခိၣ်န့ၣ် တဘျီတခီၣ်ကစၢ်ယွၤဒုးထံၣ်ပှၤတၢ်သ့ၣ်တဖၣ်န့ၣ် ဒ်သိးပကသ့ဃုထၢကစၢ်ယွၤလၢတၢ်ခဲလၢာ်အဖီခိၣ်, ဒီးဒ်သိးပကသ့သန့ၤထီၣ်ပသးလၢကစၢ်ယွၤ ဒီးမၤလိန့ၢ်တၢ်လၢပတၢ်လဲၤခီဖျိသ့ၣ်တဖၣ်အဖီခိၣ်န့ၣ်လီၤ. ပမ့ၢ်ထံၣ်ဘၣ်လၢစီၤပီလူးအတၢ်ကွဲးအပူၤန့ၣ် အဝဲကွဲးဝဲလၢတၢ်ခဲလၢာ်အပူၤန့ၣ် အဝဲန့ၣ်မၤလိန့ၢ်တၢ် လၢတၢ်အါမံၤအဖီခိၣ်, ဒ်န့ၣ်အသိး လၢတၢ်ဆိၣ်ဂ့ၤအနီၢ်ခိနီၢ်သံၣ်ဘၣ်နီၤ, real blessing စစ်မှန်တဲ့ကောင်းကြီးမင်္ဂလာန့ၣ် အဝဲန့ၣ် ပဃုအီၤလၢဟီၣ်ခိၣ်န့ၣ်တန့ၢ်ဘၣ်, တအိၣ်လၢဟီၣ်ခိၣ်တဘ့ၣ်အံၤအချၢဘၣ်. ဒီးပမ့ၢ်ကဲကုၢ်မ့ၢ်ဂ့ၤ, ပမ့ၢ်ဘၣ်ဖံးဘၣ်မၤတၢ်, ဒီးပမ့ၢ်ဘၣ်အိၣ်ကဒုလၢ ပှၤထံပှၤကီၢ်မ့ၢ်ဂ့ၤ, ပမ့ၢ်ဘၣ်အိၣ်လၢထံကီၢ်လၢတဘၣ်လီၢ်ဘၣ်စးမ့ၢ်ဂ့ၤန့ၣ် ကစၢ်ယွၤမ့ၢ်အိၣ်လၢပပူၤန့ၣ် တၢ်ဆိၣ်ဂ့ၤန့ၣ်အိၣ်ဝဲန့ၣ်လီၤ. ယအဲၣ်ဒိးဟ့ၣ်အဒိပှၤလွံၢ်ဂၤဘၣ်နီၤ, ယတတဲတၢ်ဂ့ၢ်တၢ်ကျိၤလၢၤဘၣ်, ပသ့ၣ်ညါတ့ၢ်လံ, စီၤယိၤသး အဝဲန့ၣ်မ့ၢ်ပှၤတဂၤလၢခီဖျိလၢအဒီပုၢ်ဝဲၢ်သ့ၣ်တဖၣ်ဆါလီၤကွံာ်အီၤအဃိဒီး အဝဲဘၣ်လီၤဃိာ်ဒီး ကဲထီၣ်ဝဲဒၣ် ဘၣ်တဲလၢ ထောင်သား ဘၣ်နီၤ, လၢပယီၤကျိာ်စ့ၢ်နီၤ, အဝဲ လၢ Egypt အကီၢ်ပူၤ ဘၣ်ဆၣ်န့ၣ် အဝဲအတၢ်လဲၤနုာ်ဃီန့ၣ်ဒုး မ့ၢ်ဘၣ်တဲန့ၣ်တဂ့ၤဘၣ်နီၤ, ဘၣ်ဆၣ်န့ၣ် အဝဲအကတၢၢ်န့ၣ် ပထံၣ်ဘၣ်လၢအဂ့ၤဝဲ လၢကစၢ်ယွၤ ဒုးဟ့ၣ်စိဟ့ၣ်ကမီၤအီၤ ခီဖျိလၢအဝဲသ့ၣ်ညါကစၢ်ယွၤ, ဒ်န့ၣ်အသိးစီၤဒၤနံးယ့လး လၢအဝဲအိၣ်ဒီးခ့ခါအဆၢကတီၢ်လၢပှၤအံၣ်စရ့လးဖိသ့ၣ်တဖၣ် ဘၣ်တၢ်စိာ်မၢကဲကုၢ်အီၤဆူ ကီၢ်ဘၤဘူၤလိၣ်, ဒီးအဝဲန့ၣ် အဝဲလဲၤပိာ်ထွဲဝဲအခီၣ်ထံးကတၢၢ်တဖုနီၤ လၢအသးနံၣ်လၢအဖီခိၣ်, ဘၣ်ဆၣ်န့ၣ် အဝဲမ့ၢ်လဲၤတူၢ်ဘၣ်ဝဲကီၢ်ဘၤဘူၤလိၣ်လၢအသးစၢ်အဆၢကတီၢ်, ဒီးလၢတမ့ၢ်အထံကီၢ်ဘၣ်ဆၣ်န့ၣ် ခီဖျိလၢအဝဲသန့ၤသးလၢကစၢ်ယွၤပာ်ဒိၣ်ယွၤအဖီခိၣ်န့ၣ် ပထံၣ်အီၤလၢကစၢ်ယွၤပာ်ထီၣ်ထီဒီးအကဲထီၣ်ခိၣ်နၢ်ဖးဒိၣ်လၢကလူးခဲလၢာ်သ့ၣ်တဖၣ်အမဲာ်ညါ ဒီးကဲထီၣ်တၢ်လၤတၢ်ကပီၤလၢပှၤအံၣ်စရ့လးဖိသ့ၣ်တဖၣ်ကပာ်ကဖၢလၢသးအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးလၢစီၤမိၤၡ့, စီၤမိၤၡ့ဃီန့ၣ်ဒုး အဝဲန့ၣ်မ့ၢ်ပှၤတဂၤလၢအကဲခိၣ်နၢ်လၢ အဝဲအပှၤကလုာ်သ့ၣ်တဖၣ်အဖီခိၣ်လီၤ. ဘၣ်ဆၣ်န့ၣ် ပထံၣ်ဘၣ်လၢအဝဲအိၣ်ဒီးခ့ခါလၢ စီၤပၤဟ့ရိာ်လၢအခိၣ်ကိၤအနၢ်ကိၤအအၢအသီ, ဒ်န့ၣ်အသိး ပှၤအံၣ်စရ့လးဖိသ့ၣ်တဖၣ်လၢအဝဲဘၣ်တီခိၣ်ရိၣ်မဲဝဲသ့ၣ်တဖၣ်စ့ၢ်ကီး တမ့ၢ်ပှၤလၢအနၢ်လိၤအါအါဘၣ်. အဝဲသ့ၣ်န့ၣ် complain တၢ် ဒီးတဲအၢ စီၤမိၤၡ့အတၢ်တီခိၣ်ရိၣ်မဲသ့ၣ်တဖၣ် ဒီးမ့ၢ်ပှၤသ့ၣ်တဖၣ်လၢအခိၣ်ကိၤစ့ၢ်ကီးန့ၣ်လီၤ. ဘၣ်ဆၣ်န့ၣ် စီၤမိၤၡ့မၤလၢပှဲၤဝဲအဂ့ၤကတၢၢ် ဒ်ကစၢ်ယွၤကိးအီၤအသိးဒီး လၢပဂီၢ်န့ၣ် မ့ၢ်ပှၤတဂၤလၢအဘၣ်ဆိၣ်ဂ့ၤလီၤ. ဒီးအဝဲ ပှၤခိၣ်နၢ်ဒ်သိးအီၤန့ၣ် ခံဂၤတအိၣ်လၢပှၤအံၣ်စရ့လးဖိ လၢအတၢ်စံၣ်စိၤအပူၤန့ၣ် ပထံၣ်လီၤ. ဒ်န့ၣ်အသိး ပမ့ၢ်က့ၤကွၢ်က့ၤ ကစၢ်ယ့ၣ်ၡူးခရံာ်ဒၣ်လဲာ်န့ၣ် မ့ၢ်ကစၢ်ယွၤလီၤ. ဘၣ်ဆၣ်ဟဲလိၤထီၣ်အသးဒ်ပှၤကညီလၢဟီၣ်ခိၣ်ချၢ ဒီးအဝဲန့ၣ် ဖဲအိၣ်ဖျဲၣ်လၢဖိသၣ်နီၢ်ဆံးအဆၢကတီၢ်န့ၣ် စီၤပၤမၤဃူမၤသံအီၤဒီးအဝဲဘၣ်လဲၤအိၣ်ကဒုဝဲလၢ Egypt နီၤ. ဘၣ်ဆၣ်န့ၣ် ပမ့ၢ်ထံၣ်ဘၣ်လၢခံန့ၣ် ပထံၣ်ဘၣ်စ့ၢ်ကီးလၢကစၢ်ယ့ၣ်ၡူးခရံာ်စ့ၢ်ကီး လၢတၢ်ကီတၢ်ခဲအဆၢကတီၢ်န့ၣ် လၢတၢ်ဆီၣ်လီၤသးအဖီခိၣ်န့ၣ် အဝဲန့ၣ်မ့ၢ်ကစၢ်ယွၤတဂၤစ့ၢ်ကီးလၢအမၤလၢပှဲၤကစၢ်ယွၤအတၢ်တိာ် ကစၢ်ယွၤအတၢ်ကိးလၢအတၢ်အိၣ်မူအပူၤစ့ၢ်ကီးန့ၣ်လီၤ. အဃိ လၢ 2025 ဒီးလၢလါ January အကတၢၢ်တနွံ ဒီးဆူညါအဂီၢ်နီၤ တၢ်ဟ့ၣ်ဂံၢ်ဟ့ၣ်ဘါလၢသးစၢ်အဂီၢ်မ့ၢ်ဂ့ၤ, သးပှၢ်အဂီၢ်မ့ၢ်ဂ့ၤ, ပှၤလၢအိၣ်လၢကီၢ်ပယီၤအပူၤမ့ၢ်ဂ့ၤ, ပှၤလၢအိၣ်လၢကီၢ်ချၢမ့ၢ်ဂ့ၤန့ၣ် မ်ပကမုၢ်လၢ်တၢ်လၢကစၢ်ယွၤ, ဒီးလဲၤတၢ်ဒီးကစၢ်ယွၤ ဖဲပအိၣ်တပူၤလၢ်လၢ်န့ၣ်တက့ၢ်. ဒီးကစၢ်ယွၤအတၢ်ဆိၣ်ဂ့ၤ ကအိၣ်ဝဲလၢပဂီၢ်သပှၢ်ကတၢၢ်န့ၣ် ပသမၢအလီၢ်တအိၣ်ဘၣ်. ဒီးလၢထံကီၢ်ဒီးတၢ်အိၣ်သးအကီအခဲအဆၢကတီၢ်န့ၣ် မ်ပသုတဟ့ၣ်မုၣ်ကီၤလံၢ်အခွဲး လၢအကဟ့ၣ်စိဟ့ၣ်ကမီၤ ပတၢ်အိၣ်မူလၢတၢ်လီၤရၢၢ်လီၤစၢၤလၢကစၢ်ယွၤအတၢ်တဘၣ်အသးအကျဲအဖီခိၣ်တဂ့ၤ. မ်ပကမၤလိန့ၢ်တၢ်လၢတၢ်အိၣ်သးခဲလၢာ်သ့ၣ်တဖၣ်အဖီခိၣ်, ဒီးပကသ့စံးဘျုးစံးထီၣ်ပတြၢၤကစၢ်ယွၤအဘျုးအဖှိၣ်ကိးဆၢကိးကတီၢ်ဒဲး, ဒီးမ်ပကမ့ၢ်ပှၤလၢအလဲၤတၢ်ဒ်ကစၢ်ယွၤအတၢ်ဘၣ်အသး, ကစၢ်ယွၤအတၢ်သိၣ်တၢ်သီအကလုၢ်အကထါ, ဒီးကစၢ်ယွၤအတၢ်စိတၢ်ကမီၤအတၢ်ပၢတၢ်ပြးအကျဲအဖီလာ်, ဒီးမ်ပကမ့ၢ်ကစၢ်ယွၤအပှၤဂီၢ်မုၢ်, ဒီးကစၢ်ယွၤအပှၤဟံၣ်ဖိ မူခိၣ်အဘီအမုၢ်ဖိကိးဒံနီၢ်ဂၤဒဲးလၢအဘၣ်ဆိၣ်ဂ့ၤ, တမ့ၢ်လၢဟီၣ်ခိၣ်ဖိအမဲာ်ညါဘၣ်, တမ့ၢ်လၢပတၢ်ထံၣ်အမဲာ်ညါဘၣ်, လၢကစၢ်ယွၤအမဲာ်ညါ, ဒီးပတၢ်ဆိၣ်ဂ့ၤအံၤန့ၣ် ကကဲထီၣ်တၢ်ဆိၣ်ဂ့ၤလၢ ပခိၣ်ပဃၢၤ လၢပှၤအဂၤအဂီၢ်, ထံကီၢ်လၢပအိၣ်ကဒုအဂီၢ်, လၢပပှၤကလုာ်အဂီၢ်, ဒီးမ်ကစၢ်ယွၤအမံၤကဘၣ်တၢ်စံးထီၣ်ပတြၢၤ လၢပတၢ်အိၣ်မူအပူၤန့ၣ် အဝဲအံၤမ့ၢ်တၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ်န့ၣ်လီၤ. တၢ်ဘျုး.